ခဲအံၤ အဲၣ်ဒိးဖးဒိကနၣ်လံာ်စီဆှံခံတီၤ ဒ်တၢ်ကစီၣ်ခဲဝဲအသိးန့ၣ်လီၤ. တၢတတီၤမ့ၢ်ဝဲ 1 ကရံၣ်သူး အဆၢဒိၣ် 12 အဆၢဖိ 27, 1 ကရံၣ်သူး အဆၢဒိၣ် 12 အဆၢဖိ 27, ဒီးသုမ့ၢ်ခရံာ်အနီၢ်ခိ ဒီးအက့ၢ်အဂီၤစုာ်စုာ်လီၤ. ခံတီၤတတီၤမ့ၢ်ဝဲဒၣ် အ့းဖ့းစူး အဆၢဒိၣ် 4, အ့းဖ့းစူး အဆၢဒိၣ် 4 အဆၢဖိ 2 တုၤလၢ 6, အိၣ်ဒီးက့ၤတၢ်ဆီၣ်လီၤသုသး, ဒီးသူၣ်စူၤသးစူၤ, အိၣ်ဒီးတၢ်ဝံသးစူၤဃဲးဃဲး, ဒီးကိးသုသးသကိးသိးလၢတၢ်အဲၣ်တၢ်ကွံအပူၤသတးဒီး, ဂုာ်ဟံးဃာ်သုသးတဖျၢၣ်ဃီ လၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. နီၢ်တဂၤဃီ, ဒီးသးတဖျၢၣ်ဃီ, ဒ်တၢ်ကိးက့ၤသုလၢတၢ်မုၢ်လၢ်တမံၤဃီ လၢသုတၢ်ကိးအပူၤအသိးန့ၣ်လီၤ. ကစၢ်တဂၤဃီ, တၢ်နာ်တမံၤဃီ, တၢ်ဒိးပျၢတမံၤဃီ, ယွၤတဂၤဃီ, ဒီးတၢ်ခဲလၢာ်အပၢ်, လၢအအိၣ်ဝဲလၢတၢ်ခဲလၢာ်အဖီခိၣ်, ဒီးအိၣ်ဝဲလၢတၢ်ကိးပူၤဒဲး, ဒီးအိၣ်ဝဲလၢတၢ်ခဲလၢာ်အပူၤတဂၤလီၤ. ခဲအံၤ ပကနၢ်ဟူဘၣ်တၢ်ကစီၣ်လၢသရၣ်ချ့တၢၣ်စူန့ၣ်လီၤ. ပကဟ့ၣ်လီၤတၢ်ဆၢကတီၢ်လၢအစုပူၤလီၤ. ပှၤလၢအဂ့ၤကိးဂၤဒဲးလီၤ. မ့ၢ်လၢကစၢ်ဘျုးဖှိၣ်အဃိဒီး ပဝဲသ့ၣ်တဖၣ် 2026 နံၣ် 6 လါတီၢ်ပူၤ ပလဲၤခီဖျိတ့ၢ်ဘၣ်အီၤဂ့ၤဂ့ၤဘၣ်ဘၣ်, ဒီးခဲအံၤပတုာ်ဃီၤဆူလါ July, ဒီးလါ July တလါအံၤစ့ၢ်ကီးန့ၣ် ပဝဲကီၢ်ပယီၤပပာ်ပနီၣ်ဝဲဒၣ် ဒ်အမ့ၢ်သရၣ်ယူဒၤသၣ်အနွံအလါ, မ့ၢ်လၢသရၣ်ယူဒၤသၣ်ဟဲတုၤဝဲဒၣ်လၢကီၢ်ပယီၤလၢလါယူၤလံ July 13 သီ 1813 နံၣ်, အဃိဒီး ပာ်ပနီၣ်ဝဲဒၣ်လါ July ဒ်အမ့ၢ်ဝဲဒၣ် သရၣ်ယူဒၤသၣ်အနွံအလါ, ဒ်န့ၣ်အသိးပာ်ပနီၣ်ဝဲဒၣ်ဒ်အမ့ၢ်ကီၢ်ပယီၤဘျၢထံတၢ်သးခုကစီၣ်အလါ, အဃိဒီးပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢပချုးန့ၢ်ကဒီး တၢ်ခွဲးတၢ်ယာ်တၢ်ဆိၣ်ဂ့ၤအသီကဒီးတဝီ လၢပကသဂၢၢ်ဘၣ် ကီၢ်ပယီၤဘျၢထံတၢ်သးခုကစီၣ်အလါ သရၣ်ယူဒၤသၣ်အနွံအဃိစ့ၢ်ကီးန့ၣ်လီၤ. ဒီး 2026 နံၣ် တနံၤအံၤအဂီၢ် ပတၢ်အိၣ်ဖှိၣ် ဖဲလၢသရၣ်ယူဒၤသၣ်အနွံတၢ်မၤလိလံာ်စီဆှံအကတီၢ်န့ၣ် ပပာ်လီၤဝဲတၢ်ဂ့ၢ်လၢ ဒီတနွံပကမၤလိဒီးဆိကမိၣ်သကိး မ့ၢ်ဝဲဒၣ်တၢ်အိၣ်ဖှိၣ်အတၢ်မူန့ၣ်လီၤ. တၢ်အိၣ်ဖှိၣ်အတၢ်မူ, တၢ်သးခုကစီၣ်အလါအံၤန့ၣ် ပကက့ၤဆိကမိၣ်ကဒါက့ၤလၢတၢ်အိၣ်ဖှိၣ်သ့ၣ်တဖၣ်အတၢ်မူ, ပတၢ်အိၣ်ဖှိၣ်သ့ၣ်တဖၣ်ပတၢ်မ့ၢ်တၢ်, အဃိဒီးတဂီၤအံၤစ့ၢ်ကီးန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်အိၣ်ဖှိၣ်အဂ့ၢ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်က့ၤန့ၣ် တၢ်အိၣ်ဖှိၣ်မ့ၢ်တၢ်အကါဒိၣ်လၢ ခရံာ်တၢ်သးခုကစီၣ်အဂီၢ်န့ၣ်လီၤ. မ့တမ့ၢ်ဘၣ်လၢတၢ်အိၣ်ဖှိၣ်ဘၣ်န့ၣ် ခရံာ်တၢ်သးခုကစီၣ်ကဒိၣ်ထီၣ်လဲၤထီၣ်ဝဲဒၣ်အဂီၢ်န့ၣ် တသ့ဝဲဒၣ်န့ၣ် ပထံၣ်ဘၣ်သ့ လၢပမ့ၢ်မၤလိက့ၤလံာ်မၤတၢ်ညါပူၤ တၢ်မၢဖိသ့ၣ်တဖၣ် အဝဲသ့ၣ်အတၢ်ပာ်ဖှိၣ်ထီၣ်သကိးသး ဒီးအဝဲသ့ၣ် ဟ့ၣ်ဂံၢ်ဟ့ၣ်ဘါလိာ်သကိးသး ကတဲာ်ကတီၤလိာ်သကိးသး ဒီးတဘျီတခီဆှၢဆူ တၢ်သးခုကစီၣ်တၢ်လီၢ်သ့ၣ်တဖၣ်န့ၣ် ပထံၣ်ပသ့ၣ်ညါဘၣ်အသိးအဃိဒီး တၢ်အိၣ်ဖှိၣ်မ့ၢ်တၢ်လၢအကါဒိၣ်လီၤ. စီၤပီလူးအတၢ်ကွဲးလံာ်ပရၢသ့ၣ်တဖၣ်အပူၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢတၢ်အိၣ်ဖှိၣ်သ့ၣ်တဖၣ်အတၢ်မၤသကိးတၢ် ဒီးတၢ်အိၣ်ဖှိၣ်သ့ၣ်တဖၣ်အတၢ်မ့ၢ်တၢ်န့ၣ် မ့ၢ်တၢ်လၢအကါဒိၣ်ဝဲလီၤန့ၣ် ပကထံၣ်ဘၣ်လၢ အလံာ်ပရၢညါပူၤသ့ၣ်တဖၣ်လၢအတၢ်ကွဲးပာ်ဖျါထီၣ်သ့ဝဲဒၣ်စ့ၢ်ကီးန့ၣ်လီၤ. ပနၢ်ဟူပူၤတၢ်ကတိၤဖိတဘီစ့ၢ်ကီးလီၤ. ပှၤညီနုၢ်တဲဝဲဒၣ် အူမတောင့်မှ သီလဆောက်မယ်, အူမတောင့်မှ သီလဆောက်မယ်. လၢပယီၤတၢ်ကတိၤဒီးအခီပညီအဖီခိၣ်န့ၣ်ဒုး မ့ၢ်ဒၣ်လၢ တၢ်အီၣ်ကူၣ်အီပှဲၤလၢတၢ်လၢတၢ်လီၢ်လၢနီၢ်ကစၢ်အဂီၢ်မ့ၢ်အိၣ်မး အတၢ်အိၣ်မူသကဲးပဝးန့ၣ် နာ်န့ၢ်လီၤအသးကသ့ဝဲ, ပၢၤလီၤက့ၤအသးကသ့ဝဲ, ပထုးလီၤအခီပညီသ့ဒ်န့ၣ်. ဘၣ်ဆၣ်သနာ်က့ဒီးတနံၤညါအံၤလၢတၢ်ကတိၤဝဲအံၤဖီခိၣ်အီၤန့ၣ် ယအဲၣ်ဒိးတဲက့ၤလၢ တၢ်အိၣ်ဖှိၣ်အဂံၢ်ဆူၣ်ဘါဆူၣ်မး ခရံာ်တၢ်သးခုကစီၣ်ကဒိၣ်ထီၣ်လဲၤထီၣ်လီၤ. တၢ်အိၣ်ဖှိၣ်မ့ၢ်ဂံၢ်ဆူၣ်ဘါဆူၣ်မး ခရံာ်တၢ်သးခုကစီၣ်ကဒိၣ်ထီၣ်လဲၤထီၣ်လီၤ. အဃိဒီး တနံၤညါအံၤ ပဝဲသ့ၣ်တဖၣ်ပကဆိကမိၣ်ကဒါက့ၤ ဘၣ်ထွဲဒီး healthy church, တၢ်အိၣ်ဖှိၣ်လၢအိၣ်ဆူၣ်အိၣ်ချ့, တၢ်အိၣ်ဖှိၣ်လၢအိၣ်ဆူၣ်အိၣ်ချ့န့ၣ် မ့ၢ်တၢ်အိၣ်ဖှိၣ်လၢ အိၣ်မူဒ်လဲၣ်အပူၤလဲၣ်. အတၢ်မ့ၢ်တၢ်န့ၣ်မ့ၢ်ဒ်လဲၣ်. တၢ်အိၣ်ဖှိၣ်လၢအိၣ်ဆူၣ်အိၣ်ချ့န့ၣ်ဒုး အကါဒိၣ်ကတၢၢ်ဒီးအခီၣ်ထံးကတၢၢ်လၢအကါဒိၣ်ဝဲန့ၣ် မ့ၢ်ဒၣ်တၢ်အိၣ်ဖှိၣ်လၢအသူၣ်လီၤသး လၢယွၤအကလုၢ်ကထါတၢ်မ့ၢ်တၢ်တီလီၤတံၢ်လီၤဆဲးလီၤ. ယွၤအကလုၢ်ကထါတၢ်မ့ၢ်တၢ်တီအတၢ်နဲၣ်အီၤ, ဒီးအတၢ်သိၣ်လိမၤယုၤအီၤ, အတၢ်ဟ့ၣ်ဂံၢ်ဟ့ၣ်ဘါဟ့ၣ်ခီဟ့ၣ်နီၤ, မ့ၢ်တၢ်တမံၤလၢအကါဒိၣ်ဝဲဒၣ် လၢပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ် လၢပကအိၣ်ဆူၣ်အိၣ်ချ့အဂီၢ်န့ၣ်လီၤ. ဖဲအံၤပတဲလၢယွၤအကလုၢ်ကထါအတၢ်သိၣ်လိမၤယုၤန့ၣ် မ့ၢ်တၢ်တမံၤလၢအကါဒိၣ်ဝဲဒၣ်လၢပဝဲသ့ၣ်တဖၣ်ပကပာ်သူၣ်ပာ်သး ယွၤအကလုၢ်ကထါဆှံဆှံ, ယွၤအကလုၢ်ကထါအတၢ်သိၣ်လိနဲၣ်ယုၤအမ့ၢ်အတီ, တမ့ၢ်လၢ တၢ်ဆိကမိၣ်ဆိကမးသ့ၣ်တဖၣ်အဖီခိၣ်န့ၣ်ဘၣ်. တမ့ၢ်လၢ စိတ်ကူးယဉ် ဒီး ပုံဖော် ဝဲဒၣ် ယွၤအတၢ်မ့ၢ်တၢ်ဘၣ်. တၢ်ဝဲန့ၣ်အလီၢ်အိၣ်လၢပဝဲသ့ၣ်တဖၣ်ပကဘၣ်ပာ်သူၣ်ပာ်သး. မုၢ်မဆါတနံၤအံၤ တၢ်ကစီၣ်သ့ၣ်တဖၣ်ဃုထီၣ်ဝဲဒၣ်အါမံၤအကျါန့ၣ် တၢ်ကစီၣ်တနီၤန့ၣ် တဒိးသန့ၤထီၣ်သးလၢခရံာ်တၢ်သးခုကစီၣ်ဘၣ်. တၢ်ကစီၣ်တနီၤန့ၣ် တဒိးသန့ၤထီၣ်သးလၢ ယွၤအကလုၢ်ကထါတၢ်မ့ၢ်တၢ်တီအဖီခိၣ်ဘၣ်. ဒိးသန့ၤထီၣ်သးလၢ စိတ်ကူးယဉ် သလီၤသ့ၣ်တဖၣ်အဖီခိၣ်န့ၣ် သူၣ်ထီၣ်ဝဲဒၣ်န့ၣ် ပထံၣ်ပသ့ၣ်ညါဘၣ်စ့ၢ်ကီးလီၤ. အဃိဒီးဖဲအံၤန့ၣ် biblical teaching ကဘၣ်မ့ၢ်တၢ်လၢအမ့ၢ်အတီ, ယွၤအကလုၢ်ကထါအတၢ်သိၣ်လိလီၤတံၢ်လီၤဆဲးလီၤ. တမ့ၢ်လၢ watered down scripture ဘၣ်. ပသ့ၣ်ညါသ့, အရသာပျက်, ဟးယီၤဟးဃါဃုာ်လၢတၢ်အဂုၤအဂၤ, တဲဖျါထီၣ်ခရံာ်အတၢ်သးခုကစီၣ် ယွၤအကလုၢ်ကထါ, မၤဟးဂီၤအရသာ တၢ်မ့ၢ်တၢ်တီအတၢ်မ့ၢ်တၢ်, အသုတမ့ၢ်တဂ့ၤအဂီၢ်န့ၣ် မ့ၢ်တၢ်တမံၤလၢအကါဒိၣ်ဝဲဒၣ်န့ၣ်လီၤ. အဃိဒီးတနံၤညါအံၤ ခရံာ်တၢ်အိၣ်ဖှိၣ်သ့ၣ်တဖၣ် ပကမၤလိသကိးကစၢ်အကလုၢ်ကထါ လၢတၢ်အိၣ်ဖှိၣ်အတီ လၢဒူၣ်ထၢအတီ လၢနီၢ်ကစၢ်အတီ ပကမၤလိသကိးန့ၣ် မ့ၢ်တၢ်တမံၤလၢအကါဒိၣ်ဝဲဒၣ်န့ၣ်လီၤ. အဃိဒီးတနံၤညါအံၤ ပဝဲသ့ၣ်တဖၣ်ပကပာ်သူၣ်ပာ်သး, တၢ်အိၣ်ဖှိၣ်မ့ၢ်တၢ်တမံၤလၢအကါဒိၣ်ဝဲဒၣ်လၢ ပကအိၣ်မူပာ်စီဆှံထီၣ်သကိးပသး အါထီၣ်လၢခရံာ်တၢ်သးခုကစီၣ်အဂီၢ်န့ၣ်လီၤ. ပမ့ၢ် healthy, ပမ့ၢ်အိၣ်ဆူၣ်အိၣ်ချ့မး ပမၤတၢ်သးခုကစီၣ်ကသ့လီၤ. Healthy church မ့ၢ်တၢ်တမံၤလၢအကါဒိၣ်ဝဲဒၣ်လီၤ. ပနီၢ်ကစၢ်ဒၣ်ဝဲ ပမ့ၢ်တအိၣ်ဆူၣ်အိၣ်တချ့န့ၣ် ပမၤတၢ်သးခုကစီၣ်တန့ၢ်ဘၣ်. ပနီၢ်ကစၢ်ဒၣ်ဝဲ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်အိၣ်န့ၣ် ဒ်ပှၤသးပှၢ်တနီၤနီၤတဲဝဲဒၣ်အသိးလီၤ. စိတ်သွားတိုင်း ကိုယ်မပါဘူး, စိတ်သွားတိုင်း ကိုယ်မပါဘူး. ပတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤန့ၣ် ပသးဆူၣ်ကစီဒီ, ပသးအိၣ်ကစီဒီ, သနာ်က့ဒီးပမၤတထီၣ်ဘးဘၣ်. အဃိဒီးတနံၤညါအံၤ ပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ် အကါဒိၣ်လၢပကအိၣ်ဆူၣ်အိၣ်ချ့လၢကစၢ်အပူၤန့ၣ်လီၤ. ခရံာ်တၢ်အိၣ်ဖှိၣ်သ့ၣ်တဖၣ် ပကအိၣ်ဆူၣ်အိၣ်ချ့သကိးလၢကစၢ်အပူၤအဂီၢ်န့ၣ် တၢ်လၢအကါဒိၣ်န့ၣ်အိၣ်ဝဲဒၣ်ခံမံၤ, တၢတမံၤန့ၣ်မ့ၢ်ဝဲဒၣ်ခိၣ်နၢ်, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်တၢ်တမံၤလၢအကါဒိၣ်ဝဲ, ခံမံၤတမံၤ တၢ်အိၣ်ဖှိၣ်အပှၤဂီၢ်မုၢ်, တၢ်အိၣ်ဖှိၣ်ဖိ, ဒူဖိသဝီဖိပှၤစူၢ်က့ၤနာ်က့ၤတၢ် မ့ၢ်တၢ်တမံၤလၢအကါဒိၣ်ဝဲဒၣ်စ့ၢ်ကီးလီၤ. ဖဲလၢပတဲလၢတၢ်အိၣ်ဖှိၣ်ခိၣ်နၢ်န့ၣ် တမ့ၢ်ဒၣ်ထဲတၢ်အိၣ်ဖှိၣ်သရၣ်ဘၣ်. တၢ်အိၣ်ဖှိၣ်သရၣ်မ့ၢ်တၢ်အကါဒိၣ်, တၢ်အိၣ်ဖှိၣ်ခိၣ်နၢ်လၢကစၢ်ယွၤဃုထၢဝဲဒၣ် ဖိဆၢသ့ၣ်တဖၣ်, တၢ်အိၣ်ဖှိၣ်သးပှၢ်သ့ၣ်တဖၣ်, ကမံးတံာ်ပှၤဘၣ်မူဘၣ်ဒါသ့ၣ်တဖၣ်, ကရၢကရိခိၣ်နၢ်သ့ၣ်တဖၣ်, ပမ့ၢ်တၢ်တမံၤဃီ လၢတၢ်အိၣ်ဖှိၣ်ခိၣ်နၢ်အတၢ်မ့ၢ်တၢ်အပူၤလီၤ. တၢ်အိၣ်ဖှိၣ်အခိၣ်န့ၣ်မ့ၢ်ဒၣ်ခရံာ်လီၤ. ဖဲအံၤန့ၣ်ဒုး ပကဘၣ်ပာ်သူၣ်ပာ်သးတမံၤ, တၢ်အိၣ်ဖှိၣ်အခိၣ်န့ၣ်မ့ၢ်ဒၣ်ခရံာ်လီၤ. တၢ်အိၣ်ဖှိၣ်အခိၣ်န့ၣ် တမ့ၢ်တၢ်အိၣ်ဖှိၣ်သရၣ်ဘၣ်. တမ့ၢ်တၢ်အိၣ်ဖှိၣ်ခိၣ်နၢ်လၢမၢကပယၢထီၣ်ဝဲဒၣ်ခိၣ်နၢ်သ့ၣ်တဖၣ်ဘၣ်. တၢ်အိၣ်ဖှိၣ်အခိၣ်န့ၣ်မ့ၢ်ဝဲဒၣ်ခရံာ်. အဃိဒီးပတၢ်အိၣ်ဖှိၣ်အ motto စ့ၢ်ကီးတဲဝဲဒၣ်, 1 ကရံၣ်သူး 12:27, သုမ့ၢ်ခရံာ်အနီၢ်ခိ အက့ၢ်အဂီၤ, အခိၣ်န့ၣ်ဒုးမ့ၢ်ဒၣ်ခရံာ်လီၤ. အခိၣ်န့ၣ်တမ့ၢ်ပှၤကူပှၤကညီ ပဝဲပှၤဟီၣ်ခိၣ်ဖိဘၣ်. ပကဘၣ်ပာ်သူၣ်ပာ်သး, ပတၢ်အိၣ်ဖှိၣ်အခိၣ်န့ၣ်မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်, ပမ့ၢ်အနီၢ်ခိဒီးအက့ၢ်အဂီၤ. ဖဲလၢပတဲလၢအနီၢ်ခိဒီးအက့ၢ်အဂီၤန့ၣ် တၢ်အိၣ်ဖှိၣ်သရၣ်ပၢ်, တၢ်အိၣ်ဖှိၣ်ခိၣ်နၢ်ပၢ်, တၢ်အိၣ်ဖှိၣ်ဖိ, ဒူဖိသဝီဖိ ပှၤစူၢ်က့ၤနာ်က့ၤတၢ်ပၢ် က့ၢ်ဂီၤတမံၤမံၤဘၣ်ဒိန့ၣ် နီၢ်ဒီဂၤဘၣ်ဒိစ့ၢ်ကီးလီၤ. တဘျီဘျီပကဆိကမိၣ်လၢ က့ၢ်ဂီၤသ့ၣ်တဖၣ်အကျါန့ၣ် က့ၢ်ဂီၤမတၤဒုးအကါဒိၣ်ကတၢၢ်လီၤ. ဘၣ်ဆၣ်သနာ်က့ ပကတဲလၢ healthy အဂီၢ်န့ၣ် က့ၢ်ဂီၤခဲလၢာ်န့ၣ်မ့ၢ်တၢ်လၢအကါဒိၣ်ဝဲဒၣ်လီၤ. ခိၣ်နၢ်အကါဒိၣ် တၢ်အိၣ်ဖှိၣ်ဖိ ပှၤဂီၢ်မုၢ် အကါဒိၣ်စ့ၢ်ကီးန့ၣ်လီၤ. တၢ်ဝဲန့ၣ်အလီၢ်အိၣ်လၢ ပဝဲသ့ၣ်တဖၣ်ပကဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. အဃိဒီး မုၢ်မဆါတနံၤအံၤ ပဝဲခိၣ်နၢ်သ့ၣ်တဖၣ် လၢကစၢ်ယွၤဃုထၢကိးထီၣ်ပှၤလၢ ပကကဲထီၣ်ဘၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢပကပာ်သူၣ်ပာ်သး ပတၢ်အိၣ်မူသ့ၣ်တဖၣ်စ့ၢ်ကီးလီၤ. ပကဘၣ်ပာ်စီဆှံထီၣ်သကိးပသးစ့ၢ်ကီးလီၤ. ပကကဲထီၣ် ပတၢ်အိၣ်ဖှိၣ်ကကဲထီၣ် healthy church တၢ်အိၣ်ဖှိၣ်လၢအဂံၢ်ဆူၣ်ဘါဆူၣ်အိၣ်ဆူၣ်အိၣ်ချ့အဂီၢ်န့ၣ် ပဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်တၢတမံၤ ပကဘၣ်မ့ၢ် Christ center, Christ center ခရစ်တော်ကို ဗဟိုပြုသောအသက်တာ ပတၢ်အိၣ်မူသ့ၣ်တဖၣ်န့ၣ် ဒ်ပမ့ၢ်ပတဲလၢတၢ်အိၣ်ဖှိၣ်အခိၣ်န့ၣ်မ့ၢ်ခရံာ် ပတၢ်အိၣ်မူအတၢ်ပညိၣ်မ့ၢ်ခရံာ်, ပကဘၣ်ပာ်သူၣ်ပာ်သးလီၤ. တမ့ၢ်လၢပတၢ်ဆိကမိၣ်အဖီခိၣ်ဘၣ်, တမ့ၢ်လၢပ ego အဖီခိၣ်ဘၣ်, တမ့ၢ်လၢပ flaw သ့ၣ်တဖၣ်အဖီခိၣ်ဘၣ်, တမ့ၢ်လၢပ dreams သ့ၣ်တဖၣ်အဖီခိၣ်ဘၣ်, ခရံာ်အတၢ်နဲၣ်လိပှၤ အိၣ်မူယူၤတ့ၢ်ဒိတ့ၢ်အဖီခိၣ်န့ၣ် ပကဘၣ်အိၣ်မူဝဲဒၣ်လီၤ. ဒ်န့ၣ်အသိး ခိၣ်နၢ်သ့ၣ်တဖၣ် ပကဘၣ် empower ပှၤမၢ် ပကဘၣ် empower ပှၤမၢ်, ပှၤဂၤ, ပပှၤမၤသကိးတၢ်ကဒဲကဒဲ, ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဆၢသွဲၣ်သီသ့ၣ်တဖၣ် ပကဘၣ် empower, ပကဘၣ်မၤဆူၣ်ထီၣ်န့ၢ်အဝဲသ့ၣ်တဖၣ်ဒီး ပကဘၣ်ထီထီၣ်န့ၢ်တၢ်သ့တၢ်ဘၣ်, တၢ်ခွဲးတၢ်ယာ်, ဒီးတၢ်လၢအဝဲသ့ၣ်ကဘၣ်ဒိးသူၣ်လီၤသးကသ့အဂီၢ်န့ၣ် ပကဘၣ်ကတဲာ်ကတီၤန့ၢ်, တၢ်လၢခိၣ်နၢ်အမူဒါန့ၣ် ဆူညါအဝဲကဆံးစၢ်ထီၣ်န့ၢ်ခိၣ်နၢ်သီသ့ၣ်တဖၣ်အဂီၢ်လီၤ. အဃိဒီးပဝဲမုၢ်မဆါညါအံၤ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပမူပဒါအိၣ်စ့ၢ်ကီးလၢ ပကဘၣ်ဒုးအိၣ်ထီၣ်ခိၣ်နၢ်ဆၢသွဲၣ်သီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပစိၤပဆၢပကတီၢ် ပမၤတၢ်အဂ့ၤကတၢၢ်လီၤ. သနာ်က့ဒီး ပမ့ၢ်တဆံးစၢ်ထီၣ်ဘၣ် ခိၣ်နၢ်သ့ၣ်တဖၣ်န့ၣ် ပတၢ်အိၣ်ဖှိၣ်အဂံၢ်ကဆူၣ်ဘါဆူၣ်ဒီးကအိၣ်ဆူၣ်အိၣ်ချ့ဆူညါအဂီၢ်န့ၣ် တၢ်ဘၣ်ဒိဘၣ်ထံးအိၣ်ထီၣ်သ့ဝဲဒၣ်န့ၣ်လီၤ. အဃိဒီးတနံၤအံၤ ပဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပက empower ပတၢ်အိၣ်ဖှိၣ်ဖိသ့ၣ်တဖၣ်, ပပှၤမၤသကိးတၢ်သ့ၣ်တဖၣ်, ပပှၤသူၣ်ဘီၣ်သးစၢ်သ့ၣ်တဖၣ် လၢပတၢ်အိၣ်ဖှိၣ်အံၤကမ့ၢ် healthy အိၣ်ဆူၣ်အိၣ်ချ့လၢကစၢ်အပူၤအဂီၢ်န့ၣ်လီၤ. သၢမံၤတမံၤလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အဂီၢ် တၢ်လၢအကါဒိၣ်န့ၢ်ဒုးမ့ၢ်ဒၣ် servant leadership န့ၣ်လီၤ. တၢ်ခ့တၢ်ပှၤခိၣ်နၢ်အတၢ်မ့ၢ်တၢ်န့ၣ် မ့ၢ်တၢ်တမံၤလီၤ. တၢ်အိၣ်ဖှိၣ်အပူၤန့ၣ်မ့ၢ်လၢပမ့ၢ်ဘၣ်ခိၣ်နၢ်အဃိဒီး ပတဲပှၤမီၢ်လၢတၢ်ကလုၢ် order, command အမိန့်တသ့ဘၣ်. တၢ်ဝဲန့ၣ် ပခိၣ်နၢ်သ့ၣ်တဖၣ် ပသ့ၣ်ညါခဲလၢာ်ခဲဆ့လီၤ. တၢ်လၢခိၣ်နၢ်န့ၣ် ဘၣ်ဆီၣ်လီၤသးလီၤ. တၢ်ချၢလၢ secular ခိၣ်နၢ်သ့ၣ်တဖၣ်န့ၣ် ဒိၣ်ဘၢဝဲဒၣ်ဒီး လဲၤလၢပှၤဖီခိၣ်သ့ဝဲသနာ်က့န့ၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် လဲၤလၢတၢ်ဖီခိၣ်တသ့ဘၣ်. Humility ပဘၣ်လဲၤလၢတၢ်ဆီၣ်လီၤသးလၢအဖီလာ်အကျဲလီၤ. အဃိဒီး ယကလၢၤဘၣ် ယတၢ်အိၣ်မူပူၤန့ၣ် ယမၤလိန့ၢ်ဘၣ်တၢ်လၢတၢ်ခ့တၢ်ပှၤအတၢ်မၤ ခီဖျိလၢတၢ်အိၣ်ဖှိၣ်အတၢ်လုၢ်ဒိၣ်ထီၣ်ယၤလီၤ. စးထီၣ်လၢယကဲထီၣ်ကျဲးစၢးကရၢဖိ, ပှၤမၤသကိးတၢ် committee ဖိ တဆီတဆီ, ယကဲထီၣ်ကျဲးစၢးကရၢခိၣ်နၢ်တဆီတဆီန့ၣ် ယမၤလိန့ၢ်ဘၣ်တၢ် church ညါပူၤ နကဲခိၣ်နၢ်န့ၣ် တမ့ၢ် authorized person တၢ်လၢ leader ခိၣ်နၢ်န့ၣ် အါတက့ၢ်တၢ်လီၢ်အဂၤသ့ၣ်တဖၣ်န့ၣ် ပှၤထံၣ်လၢ authorize, ပှၤအိၣ်ဒီးအစိကမီၤ, ပှၤအိၣ်ဒီးတၢ်ခွဲးတၢ်ယာ်, သနာ်က့လၢ church တၢ်အိၣ်ဖှိၣ်ပူၤခိၣ်နၢ်န့ၣ် တမ့ၢ်လၢအိၣ်ဒီးတၢ်စိတၢ်ကမီၤလၢကဟးဒိၣ်ဘၢပှၤဖီခိၣ်ဘၣ်. ကစၢ်ခရံာ်နီၢ်ကစၢ်ဒၣ်ဝဲသိၣ်လိယုၢ်ပှၤ တၢ်ခ့တၢ်ပှၤအတၢ်မၤလီၤ. ကစၢ်ခရံာ်နီၢ်ကစၢ်ဒၣ်တဲဝဲဒၣ် ယဟဲဆူသုအိၣ်, ယကမၤယုာ်သုဒ်တၢ်ခ့တၢ်ပှၤအတၢ်မၤ. အနီၢ်ကစၢ်ဒၣ်ဝဲဒိလီၤဝဲဒၣ်, ဟ့ၣ်ပှၤတၢ်ဒိတၢ်တဲာ်, သ့န့ၢ်ဝဲဒၣ်အပျဲၢ်အဘီၣ်အခီၣ်သ့ၣ်တဖၣ်, သရၣ်တဂၤ ယွၤအဖိခွါတဂၤ, ပှၤမံၤဟူသၣ်ဖျါလၢအစိာ်ဆၢကတီၢ်တဂၤ, သ့န့ၢ်ဝဲဒၣ်အပျဲၢ်အဘီၣ်အခီၣ်, သိၣ်လိမၤယူၤပှၤလၢ တၢ်ခ့တၢ်ပှၤအတၢ်မၤလီၤ. အဃိဒီးတနံၤအံၤ ပဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သးလီၤ. ကစၢ်ယွၤဃုထၢကိးထီၣ်ပှၤလၢပကမ့ၢ်ခိၣ်နၢ် လၢပစိာ်ပဆၢပကတီၢ်န့ၣ် တမ့ၢ်ပကသူပစိပကမီၤအဂီၢ်ဘၣ်. ကစၢ်ယွၤဃုထၢပှၤလၢ ပကမၤတၢ်ခ့တၢ်ပှၤအတၢ်မၤန့ၣ်လီၤ. တၢ်ဝဲန့ၣ်ပကဘၣ်ပာ်သူၣ်ပာ်သးလီၤ. Healthy church, ပတၢ်အိၣ်ဖှိၣ်ကအိၣ်ဆူၣ်အိၣ်ချ့အဂီၢ်န့ၣ် တၢ်တမံၤန့ၣ်မ့ၢ်တၢ်လၢအကါဒိၣ်. ခိၣ်နၢ်မံသူလီၤ တၢ်စိတၢ်ကမီၤမံအါထီၣ်န့ၣ် ကရၢကရိအဝဲန့ၣ်န့ၣ် ဘၣ်ဒိဘၣ်ထံးသ့လီၤ. တလိၣ်ပတဲအါဘၣ်, ပထံပကီၢ်တၢ်လဲၤခီဖျိလီၤ. တလိၣ်ပတဲအါ ပရှဲပၠးတၢ်ဒိတၢ်တဲာ်သ့ၣ်တဖၣ်ဘၣ်. ပလဲၤခီဖျိခဲလၢာ်ခဲဆ့လၢ မုၢ်မဆါတနံၤအံၤတၢ်မ့ၢ်တၢ်ပူၤလီၤ. အဃိဒီးကစၢ်ယွၤဃုထၢပှၤလၢပကမ့ၢ်ခိၣ်နၢ်န့ၣ် ပကဘၣ်မၤယူၤလၢပတၢ်အိၣ်မူသ့ၣ်တဖၣ်လီၤ. Servant leadership. ကစၢ်ခရံာ်မၤယူၤပှၤလၢအနီၢ်ကစၢ်ဒၣ်ဝဲအဒိအတဲာ်, မုၢ်မဆါတနံၤအံၤပဝဲခိၣ်နၢ်သ့ၣ်တဖၣ်စ့ၢ်ကီး ပကမၤယူၤသကိး, မၤပိာ်ထွဲသကိး ခရံာ်အတၢ်အိၣ်မူ အတၢ်မၤယူၤပှၤန့ၣ် မ့ၢ်တၢ်တမံၤလၢအကါဒိၣ်ဝဲဒၣ်န့ၣ်လီၤ. တၢ်အိၣ်ဖှိၣ်ခိၣ်နၢ် ဒ်တၢ်အိၣ်ဖှိၣ်အက့ၢ်အဂီၤ ခရံာ်အက့ၢ်အဂီၤတမံၤအသိးန့ၣ် မ့ၢ်တၢ်တမံၤလၢအကါဒိၣ်ဝဲဒၣ်လီၤ. တၢ်လၢက့ၢ်အဂီၤသ့ၣ်တဖၣ်အကျါဒုးလီၤဆီဝဲဒၣ်, စုမၤတၢ်သ့န့ၣ် ခီၣ်မၤတသ့ဘၣ်. မဲာ်ချံမၤတၢ်သ့န့ၣ် ကိာ်ပူၤမၤတၢ်တသ့ဘၣ်. နါစ့မၤတၢ်သ့န့ၣ် နၢ်မၤဝဲတသ့ဘၣ်. ဘၣ်ဆၣ်သနာ်က့ လၢအလီၢ်အကျဲအသနၢၣ်ဒၣ်ဝဲန့ၣ် ကစၢ်ယွၤပာ်ဖှိၣ်န့ၢ်ပှၤလၢပနီၢ်ခိ. အဃိဒီးစီၤပီလူးအဝဲဒၣ် ရှဲပၠးနၢ်ပၢၢ်ပှၤ ပတၢ်မ့ၢ်တၢ်အဲၣ်လၢ spiritual gifts သ့ၣ်တဖၣ်အဂ့ၢ်န့ၣ်ဘၣ်. အဝဲဒိလီၤဝဲဒၣ်လၢပ body တခါအံၤန့ၣ် မ့ၢ်မးတၢ်လၢအကြၢးဝဲဘၣ်ဝဲလီၤ. ပ organs သ့ၣ်တဖၣ် external organ, internal organ လၢအမၤတၢ်သ့ၣ်တဖၣ် တဒ်သိးသနာ်က့န့ၣ် ခဲလၢာ်ခဲဆ့န့ၣ် မ့ၢ်တၢ်တမံၤလၢအကါဒိၣ်. ခီၣ်န့ၣ်ဟးဝဲသ့အဃိန့ၣ် လဲလိာ်သရၣ်အသးလၢစုတသ့ဘၣ်. မဲာ်ထံန့ၣ် ထံၣ်တၢ်သ့အဃိန့ၣ် လဲလိာ်သရၣ်အသးလၢနါစ့တသ့ဘၣ်. တၢ်ဝဲန့ၣ် ပကဘၣ်ပာ်သူၣ်ပာ်သးလၢ တၢ်အိၣ်ဖှိၣ်အတၢ်မ့ၢ်တၢ်ပူၤစ့ၢ်ကီးန့ၣ်လီၤ. တဂၤတဂၤပတၢ်သ့တၢ်ဘၣ်တဒ်သိးလိာ်သးဘၣ်အဃိဒီး ပပာ်ကဖၢလၢအလီၢ်တအိၣ်ဘၣ်အသိးန့ၣ် ပဟးပာ်ဒ့ၣ်ပာ်ကမၣ်ပှၤဂၤအဂီၢ်စ့ၢ်ကီး အလီၢ်တအိၣ်စ့ၢ်ကီးဘၣ်. ကစၢ်ယွၤပာ်ဖှိၣ်ပှၤလၢတၢ်တဒ်သိးလိာ်သးသ့ၣ်တဖၣ်အံၤအပူၤန့ၣ် ပကဘၣ်မၤသကိးတၢ် အဲၣ်ဒိးလၢပကမၤသကိးတၢ်အဃိဒီး တၢ်တဒ်သိးသ့ၣ်တဖၣ်ပာ်ဖှိၣ်ထီၣ်န့ၢ်ဝဲဒၣ်လီၤ. တၢ်အိၣ်ဖှိၣ်ညါပူၤန့ၣ် uniform တအိၣ်ဘၣ်. တဘျီဘၣ်တဘျီ ယဟ့ၣ်ဂံၢ်ဟ့ၣ်ဘါစ့ၢ်ကီးလီၤ. အါစုအါဘျီပသးလီ uniform, uniform န့ၣ်တသ့ဘၣ်. တဘၣ်တဲတၢ်အိၣ်ဖှိၣ်န့ၣ် ဒူၣ်ဖိထၢဖိပူၤဒၣ်လဲာ်န့ၣ် တကဲလီၤ uniform ဘၣ်. တၢ်အိၣ်ဖှိၣ်ညါပူၤန့ၣ် အိၣ်ဒၣ် diversity, unity in diversity. ပကဘၣ်သ့ပာ်လုၢ်ပာ်ပှ့ၤ, ပကဘၣ်သ့တူၢ်လိာ်, ပကဘၣ်သ့ပာ်ကဲ တၢ်တဒ်သိးလိာ်သးသ့ၣ်တဖၣ်အတၢ်မ့ၢ်တၢ်လီၤ. တၢ်ဝဲအံၤမးတၢ်အိၣ်ဖှိၣ်န့ၣ် ကအိၣ်ဆူၣ်အိၣ်ချ့လီၤ. ပမ့ၢ်မၤဃူအတ့န့ၣ် ဘၣ်ဒိဘၣ်ထံးက့ၤ တၢ်အိၣ်ဖှိၣ်အတၢ်လဲၤဆူညါ, တၢ်အိၣ်ဖှိၣ်အတၢ်အိၣ်ဆူၣ်အိၣ်ချ့ဆူညါစ့ၢ်ကီးလီၤ. တၢ်ဝဲန့ၣ်မ့ၢ်ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပကြၢးပာ်သူၣ်ပာ်သးဝဲဒၣ်အသိးန့ၣ်, ခံမံၤတမံၤလၢတၢ်အိၣ်ဖှိၣ်ဖိ ကမျၢၢ်လၢအကါဒိၣ်ဝဲ, ကမျၢၢ်လၢအကါဒိၣ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ် မ့ၢ်ဒၣ် biblical foundation န့ၣ် အဆိကတၢၢ်လီၤ. မၢကလၢတၢ်အိၣ်ဖှိၣ်လၢကအိၣ်ဆူၣ်အိၣ်ချ့န့ၣ် အဝဲကဘၣ်ဟ့ၣ်ခီဟ့ၣ်နီၤ ယွၤအကလုၢ်ကထါလီၤတံၢ်လီၤဆဲး. တနံၤညါအံၤ ပဝဲတၢ်အိၣ်ဖှိၣ်ဖိလၢပကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် ပကဘၣ်သ့ဟံးန့ၢ်ယွၤအကလုၢ်ကထါလီၤတံၢ်လီၤဆဲး. လၢ December တၢ်ဒိးဘျၢထံကတီၢ်န့ၣ် ယဟ့ၣ်ဂံၢ်ဟ့ၣ်ဘါတ့ၢ်လီၤ. တၢ်အိၣ်ဖှိၣ်ဖိတဂၤန့ၣ် အိၣ်ဒီး R ခံဖျၢၣ်, အိၣ်ဒီး rights, အိၣ်ဒီး responsibility. အဝဲတၢ်အိၣ်ဖှိၣ်ဖိတဂၤအတၢ်မ့ၢ်တၢ်အဃိဒီး အိၣ်ဒီးတၢ်ခွဲးတၢ်ယာ်အသိးန့ၣ် အိၣ်ဒီးမူဒါ တၢ်ခွဲးတၢ်ယာ်အံၤအပူၤန့ၣ်ဘၣ် တၢ်လၢမိၢ်တၢ်အိၣ်ဖှိၣ်ဟ့ၣ်လုၢ်အီၣ်ပှၤန့ၣ် ပကဘၣ်အီၣ်, ပအီၣ်သ့, ပအီၣ်သ့. တနံၤညါအံၤ မိၢ်တၢ်အိၣ်ဖှိၣ်သုးကျဲၤကတဲာ်ကတီၤန့ၢ်ပှၤ တၢ်မၤလိလံာ်စီဆှံသ့ၣ်တဖၣ်, တၢ်ဘူၣ်တၢ်ဘါတၢ်စံၣ်တဲၤတဲလီၤသ့ၣ်တဖၣ် ပမ့ၢ်တအီၣ်န့ၣ် တကဲလီၤပတၢ်အိၣ်န့ၣ်, ပမ့ၢ်တဲယိယိဒုး, ပှၤဒုးအီၣ်ပှၤသနာ်က့ဒီး ပမ့ၢ်တအီၣ်န့ၣ် တမ့ၢ်ပဂီၢ်ဘၣ်. Rice လၢပဘၣ်ဟံးန့ၢ်န့ၣ် ပကဘၣ်သ့ဟံးန့ၢ်လၢလၢပှဲၤပှဲၤလီၤ. အါစုအါဘျီ ပှၤတဲဝဲဒၣ် ဒ်အံၤဒ်နုၤသနာ်က့န့ၣ် ပကဘၣ်ဆိကမိၣ်က့ၤအဆိကတၢၢ်တထံၣ်န့ၣ် ယမူ ယတၢ်ခွဲးတၢ်ယာ်လၢယမၤန့ၢ်လၢ ဒ်ယမ့ၢ်တၢ်အိၣ်ဖှိၣ်ဖိတဂၤအသိး, လၢယမိၢ်တၢ်အိၣ်ဖှိၣ်ကတဲာ်ကတီၤန့ၢ်ယၤ တၢ်မၤလိလံာ်စီဆှံသ့ၣ်တဖၣ် ယလဲၤတုၤပှဲၤဘျီလဲၣ်. တၢ်ဝဲတၢ်အိၣ်ဖှိၣ်ဖိသ့ၣ်တဖၣ်ကဘၣ်ပာ်သူၣ်ပာ်သးက့ၤစ့ၢ်ကီးလီၤ. တဘျီဘျီပတဲလ့န့ၢ်လ့အံၤ သနာ်က့ဒီး အဆိကတၢၢ်လၢပဘၣ်ယံာ်သမံသမိးလီၤက့ၤပသးန့ၣ် ယတၢ်အိၣ်ဖှိၣ်အတၢ်မၤလိလံာ်စီဆှံ ယတုၤပှဲၤဘျီလဲၣ်. ပကဘၣ်သမံသမိးလီၤက့ၤပတၢ်ခွဲးတၢ်ယာ်, ယတၢ်ခွဲးတၢ်ယာ်ဝဲန့ၣ် ယဟံးဃာ်ကစီဒီဧါ. လၢညါပသးစၢ်အခါန့ၣ် ပဟး တဘျီဘျီယဲယသိၣ်လိလံာ်, ဖဲန့ၣ်အခါယသိၣ်လိလံာ်စီ ယဟးသိၣ်လိလံာ် ပတုၤလၢမနၤခီ, မနၤခီမံဝံၤဖဲန့ၣ်အီၤ စိၣ်ဖိဂ့ၤဒီး တဘျီဘျီပသကိးဖိသ့ၣ်တဖၣ် ပဟး, ပဟးဆ့ၣ်နီၤလၢဖးထံစဲးယၤ မ့တမ့ၢ်န့ၣ် ပလဲၤအီၣ်ထမင်းကြော်, ပဟး, ပဟးဝံၤဒီးမး ပမ့ၢ်ဟဲက့ၤန့ၣ် ယမိၢ်န့ၣ်သံကွၢ်, နီၢ်မ့ၢ်ဝံၤဧါ. ယမ့ၢ်တဲ အံၤယဟဲအီၣ်လၢတၢ်ချၢဝံၤလံဆိယင် ယမိၢ်အမဲာ်သးတမုာ်ဘၣ်. မိၢ်န့ၣ်ဖီတဃာ်လၢဖိသ့ၣ်တဖၣ်အဂီၢ်, ဖိန့ၣ်တဟဲက့ၤအီၣ်လၢဟံၣ်ဘၣ်. အဃိန့ၣ် ယသးတမုာ်, လံဆံန့ၣ် ယအီၣ်လၢတၢ်ချၢဝံၤဂ့ၤတဝံၤဂ့ၤန့ၣ် မ့ၢ်က့ၤတုၤလၢယဟံၣ်န့ၣ် ယအီၣ်လီၤ. ဟၢဖၢတၢ်လီၢ်ဒုးတသ့အိၣ်လၢၤ ဘၣ်ဆၣ်သနာ်က့ ယအီၣ်လီၤ. အဃိဒီးယနီၢ်ကစၢ်ဟဲဒိၣ်လီၤဒိၣ်လီၤ. အဃိန့ၣ် ယအဲၣ်ဒိးတဲတၢ်မနုၤလဲၣ်န့ၣ် မိၢ်ကတဲာ်ကတီၤတၢ်လၢဖိသ့ၣ်တဖၣ်အဂီၢ်လီၤ. မိၢ်ကတဲာ်ကတီၤတၢ်လၢ ဒူၣ်ဖိထၢဖိသ့ၣ်တဖၣ်အဂီၢ်လီၤ. အလီၢ်အိၣ်လၢပကသ့ၣ်ညါဟံးန့ၢ်အီၤ, တၢ်ဝဲတမံၤန့ၣ်မ့ၢ်တၢ်လၢအကါဒိၣ်ဝဲဒၣ်လီၤ. မိၢ်တၢ်အိၣ်ဖှိၣ်ကတဲာ်ကတီၤန့ၢ်တၢ်လီၤ. ပကပာ်လုၢ်ပာ်ပှ့ၤ ဟံးန့ၢ်သကိးတၢ်ခွဲးတၢ်ယာ်ဝဲအံၤတက့ၢ်. တၢ်ဝဲန့ၣ် တၢ်အိၣ်ဖှိၣ်ဖိလၢအိၣ်ဆူၣ်အိၣ်ချ့အမူဒါ, ဒ်န့ၣ်အသိး တၢ်အိၣ်ဖှိၣ်ဖိလၢအိၣ်ဆူၣ်အိၣ်ချ့န့ၣ် ကဘၣ်မ့ၢ်စ့ၢ်ကီး ပှၤတဂၤလၢအပျဲယွၤသးမုၣ်စီဆှံပၢအီၤ, ကဘၣ်မ့ၢ်စ့ၢ်ကီး ပှၤတဂၤလၢယွၤအသးမုၣ်စီဆှံပၢအီၤ, ကဘၣ်ဒိးပၢသးလၢယွၤသးမုၣ်စီဆှံန့ၣ် ဖဲအံၤန့ၣ် ပမ့ၢ်တဲန့ၣ် တမ့ၢ်လၢအသးအတၢ်ဆိကမိၣ်ဘၣ်ဝဲဘၣ်. ကဘၣ်သ့ ယွၤအသးစီဆှံပၢအီၤလီၤ. အဃိဒီးတနံၤညါအံၤ ပကျဲးစၢးကရၢနံၣ်သးခုအတၢ်တိာ်ထူ, ကျဲးစၢးကဲထီၣ်ပှၤဘၣ်ယွၤသး, တၢ်လၢကျဲးစၢးကဲထီၣ်ပှၤဘၣ်ယွၤသးန့ၣ် ပမ့ၢ်ကျိၣ်ထံက့ၤအဖုၣ်ကတၢၢ်န့ၣ် ပှၤလၢကဘၣ်ညိကွံာ်အသးဒၣ်ဝဲလီၤ. ပကဃုကစၢ်ယွၤအတၢ်ဘၣ်သး, ပကကဲထီၣ်ပှၤဘၣ်ယွၤသးအဂီၢ်န့ၣ် တၢ်လၢပမိၢ်န့ၢ်သးလီန့ၣ် ပကဘၣ်သ့ဟးဆှဲးဝဲ. တၢ်လၢပဆၢကဲထီၣ်န့ၣ် ပကဘၣ်သ့ဟးဆှဲးဝဲ. အဃိဒီးတၢ်တမံၤန့ၣ်အလီၢ်အိၣ်ဝဲဒၣ်လၢ ပဝဲသ့ၣ်တဖၣ်ပကဘၣ်ပာ်သူၣ်ပာ်သးဝဲဒၣ်အသိးန့ၣ် တၢ်အိၣ်ဖှိၣ်ဖိလၢအဂံၢ်ဆူၣ်ဘါဆူၣ်အိၣ်ဆူၣ်အိၣ်ချ့အဂီၢ် အကတၢၢ်တမံၤန့ၣ်ဒုး ဒ်အ့းဖ့းစူးအဆၢဒိၣ် 4 အဆၢဖိ 2 တုၤလၢ 6 ပာ်ဖျါထီၣ်န့ၢ်ဝဲဒၣ်အသိးန့ၣ်လီၤ. ပကဘၣ်မ့ၢ် ပှၤသ့ၣ်တဖၣ်လၢ အိၣ်မူလၢတၢ်ဃူတၢ်ဖိးအပူၤလီၤ. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကဒဲကဒဲ ပကဘၣ်အိၣ်မူလၢတၢ်ဃူတၢ်ဖိး, လၢတၢ်ဃူတၢ်ဖိးအပနီၣ်အိၣ်ဝဲဒၣ်လွံၢ်မံၤ, တၢ်ဃူတၢ်ဖိးအပနီၣ်အိၣ်ဝဲဒၣ်လွံၢ်မံၤလၢပာ်ဖျါထီၣ်န့ၢ်ပှၤန့ၣ် တၢ်ဆီၣ်လီၤသး, တၢ်ဆီၣ်လီၤသး, ပဝဲကဒဲကဒဲပကဘၣ်အိၣ်ဒီးတၢ်ဆီၣ်လီၤသး, တၢ်ဆီၣ်လီၤသးမ့ၢ်တအိၣ်န့ၣ် မၤဘၣ်ဒိပတၢ်ဃူတၢ်ဖိးလီၤ. တၢ်သူၣ်ဆူသးဆူ လၢပတၢ်မၤသကိးတၢ် ပတၢ်မ့ၢ်သကိးတၢ်အိၣ်ဖှိၣ်ဖိသ့ၣ်တဖၣ်အံၤအပူၤန့ၣ် ပကဘၣ်အိၣ်ဒီးတၢ်သူၣ်ဆူသးဆူ, အိၣ်ဒီးတၢ်ဝံသးစူၤ, အိၣ်ဒီးတၢ်ကီၤသူၣ်ကီၤသး အဒိၣ်ကတၢၢ်လၢ တၢ်အဲၣ်တၢ်ကွံအပူၤ, တၢ်အဲၣ်တၢ်ကွံအပူၤ. အဃိဒီးလၢတၢ်ဝဲအံၤသ့ၣ်တဖၣ်အံၤအပူၤန့ၣ် အဆၢဖိ 3 န့ၣ်တဲဝဲဒၣ်လၢ ဂုာ်ဟံးဃာ်သုသးတဖျၢၣ်ဃီလၢ တၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. ပကမ့ၢ်သကိးတၢ်အိၣ်ဖှိၣ်ဖိသ့ၣ်တဖၣ်, ပကမ့ၢ်သကိးယွၤအပှၤဂီၢ်မုၢ်သ့ၣ်တဖၣ်, ပကမၤသကိးတၢ်တမံၤဃီ, ပာ်ပသးတမံၤဃီ, တၢ်ပာ်သးတဖျၢၣ်ဃီ လၢတၢ်ဃူတၢ်ဖိးအံၤအဂီၢ်န့ၣ် မ့ၢ်တၢ်တမံၤလၢအကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ ပတၢ်အိၣ်ဖှိၣ်ကအိၣ်ဆူၣ်အိၣ်ချ့အဂီၢ်န့ၣ် ဒိးသန့ၤထီၣ်သးလၢ တၢ်အိၣ်ဖှိၣ်ခိၣ်နၢ်အတၢ်အိၣ်ဆူၣ်အိၣ်ချ့, ဒိးသန့ၤထီၣ်သးလၢ တၢ်အိၣ်ဖှိၣ်ဖိအတၢ်အိၣ်ဆူၣ်အိၣ်ချ့, တၢ်အိၣ်ဖှိၣ်အကမျၢၢ်အတၢ်အိၣ်ဆူၣ်အိၣ်ချ့. အဃိဒီး အ့းဖ့းစူး ဆၢဒိၣ် 6 ဆၢဖိ 10 န့ၣ် ပာ်ဖျါထီၣ်ဝဲဒၣ် တၢ်ကတိၤလၢခံကတၢၢ်, ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါပူၤတက့ၢ်. ပကအိၣ်ဆူၣ်အိၣ်ချ့သကိးတက့ၢ်. တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲ, တၢ်လၢကဟဲမၤဟးဂီၤပတၢ်ဃူတၢ်ဖိး, တၢ်လၢကဟဲမၤဟးဂီၤပတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် အိၣ်ဝဲဒၣ်အါမံၤလီၤ. ဘၣ်ဆၣ် ပကအိၣ်ဆူၣ်အိၣ်ချ့သကိးလၢကစၢ်အပူၤတက့ၢ်. အဃိဒီးလၢတၢ်ဘါအိးထီၣ်ကတီၢ် မးသဲ အဆၢဒိၣ် 5 ဆၢဖိ 48 မၤသးဒ်န့ၣ်ဒီး, မ်သုလၢထီၣ်ပှဲၤထီၣ် ဒ်သုပၢ်အိၣ်လၢမူခိၣ် လၢထီၣ်ပှဲၤထီၣ်အသိးန့ၣ်တက့ၢ်. တနံၤညါအံၤန့ၣ် ကစၢ်ယွၤသးအိၣ်လၢ ပဝဲတၢ်အိၣ်ဖှိၣ်သ့ၣ်တဖၣ် ပကလၢထီၣ်ပှဲၤထီၣ်လီၤ. ပကလၢထီၣ်ပှဲၤထီၣ်အဂီၢ်န့ၣ် ပကဘၣ်ကျဲးစၢးလီၤ. တၢ်အိၣ်ဖှိၣ်ကဘၣ်အိၣ်ဆူၣ်အိၣ်ချ့, တၢ်အိၣ်ဖှိၣ်ခိၣ်နၢ်ကဘၣ်အိၣ်ဆူၣ်အိၣ်ချ့, တၢ်အိၣ်ဖှိၣ်ဖိကဘၣ်အိၣ်ဆူၣ်အိၣ်ချ့. တဂၤတဂၤ ပကဘၣ်ထိၣ်ဃူလိာ်သကိးပသးလီၤ. ပကဘၣ်အိၣ်ဒီးတၢ်ဃူတၢ်ဖိးလီၤ. က့ၢ်ဂီၤခဲလၢာ်ခဲဆ့န့ၣ် လၢတၢ်ဃူတၢ်ဖိးအပူၤန့ၣ် ပကဘၣ်မၤသကိးတၢ်လီၤ. က့ၢ်ဂီၤခဲလၢာ်ခဲဆ့အံၤန့ၣ် တၢ်တမံၤဃီပူၤန့ၣ် ကဘၣ်လဲၤတၢ်လီၤ. ပပာ်တ့ၢ်က့ၢ်ဂီၤတခါမးတသ့ဘၣ်. တသ့ဘၣ်. ပပာ်တ့ၢ် တမၤလၢတၢ်အဃိ ပပဲာ်ကွံာ်တသ့ဘၣ်. တမၤလၢဘၣ်အဃိ ပပာ်တ့ၢ်ကွံာ် ပတဆိကမိၣ်အီၤဘိန့ၣ်တသ့ဘၣ်. က့ၢ်ဂီၤခဲလၢာ်ခဲဆ့ မ့ၢ်တၢ်လၢအကါဒိၣ်ဝဲဒၣ်လၢ တၢ်အိၣ်ဖှိၣ်အတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. အဃိဒီး ဒီတနွံ ကွဲမုာ်ဆိပာ် ပဝဲယွၤပှၤဂီၢ်မုၢ်ဒူၣ်ဖိထၢဖိသ့ၣ်တဖၣ်လီၤ. တၢ်အိၣ်ဖှိၣ်လၢအမူတၢ်မၤလိ ဟါခီ 5 နၣ်ရံၣ် ပကမၤလိသကိး. ပှၤလၢဟ့ၣ်ဆၢကတီၢ်ချုးဆၢ ပကဟဲသကိးလၢသရိာ်, ပှၤလၢလဲၤတၢ်မၤမံၤကတတု ပကထီၣ်လၢ line ပကမၤလိသကိး တၢ်အိၣ်ဖှိၣ်လၢအမူတၢ်မ့ၢ်တၢ်, ကစၢ်ယွၤပာ်ဖှိၣ်ပှၤဒုးမ့ၢ်ပှၤလၢတၢ်အိၣ်ဖှိၣ်တဖုအတၢ်မ့ၢ်တၢ်, ပကမၤလိဒိၣ်ထီၣ်သကိးပသးတက့ၢ်. ပမ့ၢ်တၢ်အိၣ်ဖှိၣ်ဖိ, ပမ့ၢ်ပှၤစူၢ်က့ၤနာ်က့ၤတၢ်, တမ့ၢ်တၢ်ကလီကလီဘၣ်. တၢ်ခဲလၢာ်ပူၤန့ၣ်အိၣ်ဒီးကစၢ်ယွၤအတၢ်တိာ်လီၤ. ပကမၤတၢ်သးခုကစီၣ်ဆူညါ ပတၢ်အိၣ်ဖှိၣ်န့ၣ်ကဘၣ်အိၣ်ဒီးဂံၢ်ဆူၣ်ဘါဆူၣ်, ပတၢ်အိၣ်ဖှိၣ်ကဘၣ်မူ, တၢ်အိၣ်ဖှိၣ်မူဒီးဂံၢ်ဆူၣ်ဘါဆူၣ် အိၣ်ဆူၣ်အိၣ်ချ့မး ခရံာ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်လီၤ. အဃိဒီးပကဘၣ်မၤမူထီၣ်က့ၤပတၢ်အိၣ်ဖှိၣ်, ပကဘၣ်ဒုးအိၣ်ဆူၣ်အိၣ်ချ့က့ၤပတၢ်အိၣ်ဖှိၣ်, တၢ်ဝဲန့ၣ်မ့ၢ်တၢ်တမံၤလၢအကါဒိၣ်ဝဲလၢ်, မ်ပသုတသးပ့ၤနီၣ်ဘၣ်ပတၢ်အိၣ်ဆူၣ်အိၣ်ချ့တဂ့ၤ. တဘျီဘျီပဟးမၤတၢ်ချၢတၢ်မၤ တုၤလီၤလၢပတၢ်အိၣ်ဆူၣ်အိၣ်ချ့ ပတကွၢ်လီၤက့ၤပသးန့ၣ် တမ့ၢ်ကစၢ်တၢ်ဘၣ်သးဘၣ်. ပကမၤဆူၣ်ထီၣ်က့ၤပတၢ်အိၣ်ဆူၣ်အိၣ်ချ့, ပကမၤဂ့ၤထီၣ်က့ၤပတၢ်အိၣ်ဆူၣ်အိၣ်ချ့, ခရံာ်တၢ်သးခုကစီၣ်ကဒိၣ်ထီၣ်ဝဲဒၣ်လၢပဝဲသ့ၣ်တဖၣ်အံၤအပူၤအဂီၢ်န့ၣ်, တဂီၤအံၤကစၢ်ကလုၢ်ကထါတၢ်ဟ့ၣ်ဂံၢ်ဟ့ၣ်ဘါ သိၣ်လိမၤယုၤပှၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.